ဟဲတုၤဝဲဒၣ်လၢ tea shop တၢ်လီၢ်တခါအံၤန့ၣ် ကဲဝဲဒၣ်ယိၤဒီးတဘျုးကီၢ်ဆၢ ပှၤအိၣ်ဖဲအံၤန့ၣ် အါတက့ၢ်မ့ၢ်တဘျုးလီၤမး. ဝ့ၢ်တဖျၢၣ်အံၤန့ၣ် အိၣ်ဝဲဒၣ်လၢ Mae Hong Son Province, ဝ့ၢ်တဖျၢၣ်အံၤအမံၤလၢ Rak Thai န့ၣ် မ့ၢ်ဟဲဘၣ်လၢယိၤကီၢ်န့ၣ် ဟဲဟးဖဲအံၤ အဝဲကမၢန try ပှၤ tea မး လၢဖး tea, လၢဖး tea အိၣ်ကလုာ်ကလုာ်ဒီး တၢ်လဲၣ် တခါတမံၤလီၤ. ဖဲခဲအံၤန့ၣ် ယဆိကမိၣ်မ့ၢ်ဒၣ် ginseng oolong tea, ginseng န့ၣ် အဂ့ၤဒိၣ်မး တၢ်လၢ ginseng န့ၣ် အမၤဆူၣ်ထီၣ်ပှၤဂံၢ်ဘါမး, တရူးသ့ၣ် Japanese သ့ၣ် ဒီး Korea သ့ၣ်န့ၣ် အဝဲသ့ၣ်စံးဝဲဒၣ် ginseng ဒိၣ်မး. လၢခဲအံၤန့ၣ် ယ try ဘူးယိၤလၢအမဲရကၤခါန့ၣ်က့ အဘဲဒ်သိးအတသ့ၣ်ညါဘၣ်. မ့မ့ၢ်လၢခဲအံၤန့ၣ် အကဲဝဲဒၣ် Mountain Top Dew Tea, အကွဲးလီၤဖဲ Mountain Top Dew Tea လၢခဲအံၤန့ၣ် စံးကတၢၢ်လီၤ ယအီၣ်ဘဲမး. မ့ၢ်လၢခဲအံၤန့ၣ် အကဲဝဲဒၣ် Sweet Osmanthus Tea လၢခဲအံၤန့ၣ် အဆၢတစဲးဖိစဲးဖိ, ယဆိကမိၣ်ကဘၣ်မ့ၢ်ပအီၣ်မုၢ်ကၢၤခါအံၤနီၤ, တဆၢမုၢ်ကၢၤယအီၣ်ကွၢ်တစဲး. မ့ၢ်လၢခဲအံၤန့ၣ် ကဲဝဲဒၣ် High Mountain Fruit Tea အကဲလီၢ်ဖးခါအံၤလီၤမး, လီၢ်ဖးလၢအဝဲသ့ၣ်သူၣ်ဝဲဖဲအံၤ. မ့မ့ၢ်လၢခဲအံၤန့ၣ် အကဲဝဲဒၣ် Mountain Top Dew Tea စ့ၢ်ကီးလီၤ. လီၢ်ဖးလၢအဝဲသ့ၣ်သူၣ်ဝဲဒၣ်လၢကစၢၢ်ဒီခိၣ်ဖဲအံၤမး. အဃိန့ၣ် လီၢ်ဖးဒ်အိၣ်ဒီဒူၣ်လီၤ, မ့ၢ်ပျးန့ၣ်သ့ဒ်တလၢာ်, လီၢ်ဖးမံၤလီၤ. Jasmine tea, jasmine အကဲအဘဲက့ အနၢမူဒ်သိးစဘဲး ဘၣ်စဘဲးခါအံၤ jasmine ခဲအံၤ, လၢယကးဝဲဒၣ် tea set ခဲအံၤ ကီၢ်ဂ့ၤမးနီၤ, အလီၤဂာ်ဝဲဒၣ်ဒ်သိးတရူး တၢ်လၢအဝဲသ့ၣ်တ့တၢ်န့ၣ်မး ဒ်သိးခွးတစိတစိန့ၣ် အိၣ်ဒီးတၢ်စံၣ်စိၤမး ဒ်သိးနကွၢ်စးအဂီၤသ့ၣ်နီၤ, လၢခဲအံၤခါန့ၣ် ကဲတၢ်ကူၣ်ဖိ အအိၣ်ဝဲဒၣ်ဒီး story မး တၢ်လၢ Chinese သ့ၣ် မ့ၢ်တ့ဝဲဒၣ်ခွး လၢဖးထံခွးမးနီၤ, ကဲဝဲဒၣ်အဝဲသ့ၣ်အ tradition တၢ်ဆဲးတၢ်လၤတခါ တၢ်လၢပှၤအီၣ်ဝဲဒၣ်ဖးထံ, ဟဲကွၢ်စးလၢဖဲအံၤ လၢခဲအံၤန့ၣ် နမ့ၢ်ပှ့ၤန့ၣ် နမၤလီၢ်ဖးထံန့ၣ် နဖၢနုာ်လီၢ်ဖးဖဲအံၤနီၤ, နဖၢနုာ်ထံချီမ့ၢ်ဧါ, ဘျီလီၢ်ဖးအိၣ်တ့ၢ်ဖဲအံၤ, နဘိလီၤဂ့ၤနထံချီ ဘျီန့ၣ် လီၢ်ဖးအသံတလီၤဆူၣ်ဘၣ်မး, အဒိၣ်အိၣ်အဆံးအိၣ်, ဒိၣ်သ့ၣ်အိၣ် အဖၢနုာ်လီၢ်ဖးလၢဖဲအံၤဘၣ်အီၣ်ကဲ တၢ်ခဲအံၤ ဂ့ၤမးနီၤ, ယဖိမုၣ်မ့ၢ်အိၣ်တဂၤဒီး ယက့ၤလၢကွဲ tea party, ပှၤလီၤထံဖဲအံၤ, တရူးသ့ၣ် အဝဲသ့ၣ်အီခွါကဲအံၤလီၤ, တၢ်ခဲတမ့ၢ်တၢ်လိာ်ကွဲဘၣ်နီၤ, အဝဲသ့ၣ်န့ၣ် အအီထံန့ၣ် တၢ်လၢပှၤအီန့ၣ် ဒ်သိးပှၤ feel ဝဲဒၣ်အရီၣ်မး, ဒ်သိးပှၤအီန့ၣ် ပှၤဆိကမိၣ်ထွဲဝဲဒၣ်အဂံၢ်အဆၢမး, မ့ၢ်ဝဲပှၤကညီဒ်တမ့ၢ်ကဒံးဘၣ်, အီဒ်ခိၣ်ခိၣ်လီၤ. မ့ၢ်တခဲအံၤလီၤအဲၣ်မး, မ့ၢ်တခဲအံၤဒီးပှၤပာ်ကွၢ်ကီလီၤဒီး, အဲၣ်မးလီၤအဲၣ်မး, မျိုးမျိုး လံာ်လၢတခဲအံၤန့ၣ် အဝဲသ့ၣ်တ့တၢ်ဂ့ၤမးနီၤ, တၢ်ဒုးန့ၣ်လၢအမဲရကၤအိၣ်ဒီဒူၣ်လီၤမး, နာ်က့မ့ၢ်အဒ်သိးအံၤတသ့ၣ်ညါဘၣ်မး, နာ်က့ပဟဲဖဲအံၤန့ၣ် ပကွၢ်ဂ့ၤဒိၣ်ကဲ ပကွၢ်ဂ့ၤလၢတခဲအံၤဟီဒီး, ကွၢ်စးနီၤ, ကိးပူၤန့ၣ် အိၣ်ဒီးမနုၤဒီး, အိၣ်ဝဲဒၣ်ခံကထၢဒ်န့ၣ်ဧါ, နဖၢနုာ်လၢ်ဖးဖဲအံၤ နထံၣ်လီၤ, ယဆိကမိၣ်ဒီးကနၢမူညါ အကဲဝဲဒၣ်လၢဟီၣ်ခိၣ်မး, အကဲဝဲဒၣ်လၢဟီၣ်ခိၣ်, နမ့ၢ်မၤလၢဖးထံဒီးကနၢမူဖးဒိၣ်ညါမး. ကတိၤ အကဲထီၣ် decorate ဝဲကွံာ်မး လၢပဟဲလၢသရၣ်မုၣ် သရၣ်မုၣ်ယွၤ ခီသ့ၣ်မံၤ ဘၣ်သးအီလၢကၢခါ, ကၢခါလၢာ်လံဧါ, လၢ နဟဲတီနံၤမး, ပဟဲအီကွၢ်လၢဖးထံ, အဝဲဒုးအီကွၢ်ဘၣ်တခါတခါမး, ပအီကွၢ်သၢမျိုးလံ ယအီမုၢ်ကတၢတခါန့ၣ် ဘဲကတၢၢ်လၢယဂီၢ်လီၤ. ယက try ဝဲဒၣ် another one, okay? တၢ်ခွဲးနၢမုၢ်က့ အနၢဆူၣ်တက့ၢ် အနၢက jasmine န့ၣ် ကဲဆူၣ်တက့ၢ် တၢ်တခါအံၤမ့ၢ်နီၤ တခါအံၤကဲ jasmine မ့ၢ် မ့ၢ်ကွၢ် video န့ၣ် ဘၣ်သးပ့ၤနီၣ် like ဒီး share နီၤ, subscribe လၢ video ဖီလာ်.